ဂ့ၤ ဒီပုၢ်ဒီဝဲၢ်ကိးဂၤနီၤ, ဟါလၢကိးဂၤဒဲးနီၤ, တဟါညါဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ကစီၣ်လၢတဟါညါလၢယဟဲလီၤတဲပၠးဒီပုၢ်ဒီဝဲၢ်န့ၣ် ဝဲန့ၣ်နီၤ, အဝဲဒၣ်ယနုာ်လီၤဖးဝဲလၢ Salween Press အတၢ်ကွဲးနီၤ, သနာ်က့မဟါကန့ၣ်ယထံၣ်နီၤ, ခီဖျိယတချုးဘၣ်အဃိဒီး ယတပာ်လီၤဘၣ်ဘၣ်မးနီၤ, အဝဲယတချုးလၢၤဘၣ်မးနီၤ, ဟါလီၤခီတစဲးဖိအဃိန့ၣ် တနံၤညါန့ၣ် ယဟဲပာ်လီၤန့ၢ်က့ၤဒီပုၢ်ဒီဝဲၢ်မးနီၤ. အဝဲဒၣ်တၢ်ကစီၣ်ဒ်န့ၣ် ယဆိကမိၣ်န့ၣ် လဲၤပူၤကွံာ်အသး အဝဲယံာ်ဝဲဒၣ် 18 နၣ်ရံၣ်အတီၢ်ပူၤလံမးနီၤ, ကပှ့ၤထီၣ်တသီလီၤ. သနာ်က့ ဘၣ်တၢ်ကွဲးလီၤဝဲဒၣ်လၢ Salween Press အတၢ်ကွဲးဖဲန့ၣ်နီၤ, ကွဲးလီၤဝဲဒၣ်လၢ အဝဲဒၣ်တနံၤနီၤ, ကွဲးလီၤဝဲဒၣ်တနံၤ ပမ့ၢ်တဲလၢပအိၣ်ဒံးတနံၤမးနီၤ, လၢန့ၣ်ပၤဒီး အဝဲမ့ၢ်ဝဲဒၣ်ကညီကီၢ်တပၤဒီး လါလၢာ်လံမး, လါလၢာ်န့ၣ်နီၤ, လါအ့ဖြ့ၣ်ထီၣ်ဝဲသီ 30, ဒီးလၢပအိၣ်တပၤဒီးမ့ၢ်ဝဲဒၣ် 29 သီဒံးလီၤနီၤ, လၢထံကျိကီၢ်ချၢ. အဃိသတးဒီး တၢ်ကစီၣ်လၢတနံၤညါယဟဲလီၤတဲအီၤဒ်န့ၣ် မ့ၢ်ဝဲဒၣ်ဒ်အံၤနီၤ, ဖဲလါအ့ဖြ့ၣ်ထီၣ်ဝဲဒၣ်အသီ 30 အနံၤန့ၣ်နီၤ, Salween Press ကွဲးလီၤဝဲဒၣ်နီၤ ဒ်ပသ့ၣ်ညါဘၣ်အသိးလၢအမ့ၢ်ဝဲလါအ့ဖြ့ၣ် 28 သီအနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 1 ပာ်ဖှိၣ်ထီၣ်အသးဒီးသုးကရူၢ်သ့ၣ်တဖၣ် နုာ်လီၤခးဝဲဒၣ်တၢ်ဘီစခါန့ၣ်နီၤ, ဒီးဖဲတၢ်ဘီစခါန့ၣ် အခိၣ်အဃၢၤတကပၤန့ၣ် ဒုးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒွဲၣ်အံၤဝဲဒၣ်လၢာ်လံမးနီၤ, အူထီၣ်ကဲၤထီၣ်ဒီးဒွဲၣ်ဝဲဒၣ်အခိၣ်အဃၢၤလီၤ. သနာ်က့ စခါဒုးကွဲးလီၤဝဲတန့ၢ်, စခါဒုးနုာ်လီၤဝဲဒၣ်ပတဲလဲၣ် နုာ်လီၤဝဲတန့ၢ်ဒံးဘၣ်, သ့ဝဲတန့ၢ်ဒံးဘၣ်မးနီၤ. သနာ်က့ လၢတၢ်ဂ့ၢ်ဝဲအံၤအဖီခိၣ် စးထီၣ်လၢ 28 သီ 29 သီတုၤလၢအသီ 30 အနံၤန့ၣ် BGF သုးလၢအိၣ်လီၤအိၣ်တ့ၢ်ဖဲအဝဲတၢ်ဘီစခါပူၤ ဒီးပယီၤသုးသ့ၣ်တဖၣ်န့ၣ် တဟဲက့ၤဒိးဖီၣ်အသးဘၣ်, ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ကိးလီၤဝဲသ့ၣ်လၢ online မးနီၤ, ကိးပသူကိးလီၤဝဲသ့ၣ်လၢ သုမ့ၢ်ဟဲက့ၤဟ့ၣ်လီၤသုစုကဝဲၤ ဒီးဟဲက့ၤပာ်မၤသကိးတၢ်ဒီးပှၤန့ၣ် ပတမၤသုတၢ်နီတမံၤဘၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးခိၣ်အကျါတဂၤပာ်ဖျါထီၣ်ဝဲဒ်န့ၣ်လီၤ. ပတကိးမံၤကိးသၣ်ဘၣ်မးနီၤ. လၢတၢ်န့ၣ်အဃိ ပသ့ၣ်ညါဘၣ်ဝဲဒၣ်လၢတၢ်ကဝီၤတံၢ်ဃာ်ဝဲဒၣ် အဝဲတၢ်ဘီစခါအံၤ ဒီးပယီၤသုးဒီး BGF သ့ၣ်တဖၣ်လၢအအိၣ်ဖဲန့ၣ်နီၤ, ပှၤလၢထီခိၣ်ရိၣ်မဲဒၣ်ဖဲတၢ်ဘီစခါန့ၣ် ပသ့ၣ်ညါဘၣ်ဝဲမံၤလၢ ပူၤဆဲးလိမးနီၤ. ပူၤဆဲးလိန့ၣ် အဝဲထီခိၣ်ရိၣ်မဲဖဲန့ၣ် ဒီးအဝဲမ့ၢ်ဝဲသုးရ့ၣ် 1014 လၢအမ့ၢ်ဝဲဒၣ် အဝဲသုးဒ့ခိၣ် လၢအမ့ၢ်ဝဲပူၤဆဲးလိ လၢအမ့ၢ်ဝဲဒၣ်ပူၤမီၤဆံၣ် အဝဲဒၣ်အစုဒုၣ်စုတီၤဖီလာ်သုးဒ့ခိၣ်ပူၤဆဲးလိန့ၣ် အိၣ်ဒၣ်ဖဲန့ၣ်မးနီၤ. ဒီးအဝဲအိၣ်ဖဲန့ၣ် တၢ်အဝဲတဟဲက့ၤပာ်လီၤစုကဝဲၤဘၣ်ပူၤဆဲးလိန့ၣ် ဒီးအဝဲဖဲန့ၣ်နီၤ အဝဲ cell phone လၢအဝဲဟံၣ်ဖိဃီဖိအိၣ်ဒီဒူၣ်နီၤ, BGF န့ၣ် cell phone လၢဟံၣ်ဖိဃီဖိအိၣ်, ဒီးဟံၣ်ဖိဃီဖိအီၤဒုန့ၣ် ဟဲတဲဘၣ်ဝဲကီၢ်သူလ့ၤနီၤ, ပှၤသ့ၣ်တဖၣ်န့ၣ် အိၣ်လၢတၢ်ကိးပူၤန့ၣ်နီၤ တအီၣ်ဘၣ်မ့ၤဘၣ် တဲဝဲဒၣ်. ခဲခဲန့ၣ် အသ့ၣ်အီၣ်မ့ၤဃ့လီၤ ဖီမ့ၤအီၤဖီမ့ၤတဘူၣ်ယံၤဘၣ်အဃိန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ကဝီၤဃာ်ဝဲသ့ၣ်တဲာ်တဲာ်ဖျုဖျု, လၢတၢ်န့ၣ်အဃိန့ၣ် BGF သ့ၣ်တဖၣ်တၢ်ကိၢ်တၢ်ဂီၤထီဒိၣ်မးနီၤ. ခီဖျိလၢအမ့ၢ်ဝဲဒၣ် BGF သုးမုၢ်ဒိၣ်အဃိန့ၣ်နီၤ ပယီၤသုးတကွၢ်မဲာ်တၢ်လၢအဝဲသ့ၣ်အဂီၢ်ဘၣ်, ဒီးပယီၤသုးတဆိကမိၣ်စ့ၢ်ကီးတၢ်လၢအဝဲသ့ၣ်အဂီၢ်ဘၣ်. ဒီးအဃိန့ၣ် ကညီဖိကဒဲဒဲဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢတကပၤ ကိးထီၣ်အဝဲသ့ၣ် ဒ်သိးအသ့ၣ်ကဟဲက့ၤထီၣ်ဘၣ်ဆၣ်သနာ်က့ တၢ်ကဝီၤတံၢ်ဃာ်အဝဲသ့ၣ်သီသီလံ တဟဲက့ၤထီၣ်ဘၣ်. အဝဲသ့ၣ်အိၣ်ဝဲတၢ်ကိးပူၤလီၤ. ဒီးမ့မ့ၢ်လၢလ့က့ၣ်စခါ တၢ်ဘီစခါအီၤဒုန့ၣ် ပှၤလၢထီခိၣ်ရိၣ်မဲဝဲဒၣ်မ့ၢ်ဝဲဒၣ်ဖးကၠီၤလဲအတခွါလၢအမ့ၢ်ဝဲဒၣ် မီၤတ့ၤဝ့တခွါလၢအမ့ၢ်ဝဲဖးကၠီၤလဲနီၤ, ဖးကၠီၤလဲန့ၣ်နီၤ တဲဝဲဒၣ်ဒ်လဲၣ် တဘၣ်ပာ်လီၤစုကဝဲၤတဂ့ၤ, ပမ့ၢ်ဘၣ်က့ၤပာ်ဖှိၣ်သးဒီးကီၢ်သူလ့ၤန့ၣ် ပက့ၤပာ်ဖှိၣ်သးတကဲဘၣ်န့ၣ် မီၤတ့ၤဝ့အတခွါ ဖးကၠီၤလဲန့ၣ်လီၤ. တဲဝဲဒၣ်နီၤ ဖဲသုးက့တၢန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးဒီး အဝဲခဲအံၤ အဝဲတၢ်ကဝီၤတံၢ်ဃာ်ဝဲဒၣ်လၢာ်လံ အဝဲဒၣ် တၢ်ဘီစခါန့ၣ်နီၤ အိၣ်တီၢ်အံၤလၢအဝဲသ့ၣ်အဖိအမါသ့ၣ်တဖၣ် ကိးအဝဲသ့ၣ်လၢဟဲက့ၤမၤသကိးက့ၤတၢ်ဒီးကီၢ်သူလ့ၤနီၤ, ဟဲက့ၤမၤသကိးတၢ်ဒီး ဝဲတမၤတံာ်တာ်ဝဲသ့ၣ်ဖိမါတၢ်နီတမံၤဘၣ်, ဒီးဝဲတမၤဆူၣ်မၤဆါဝဲသ့ၣ် သနာ်က့မ့ၢ်တပာ်လီၤစုကဝဲၤဘၣ်ဒီး ဒ်သုးလုၢ်လၢ်အိၣ်ဝဲအသိးန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်စံးဝဲဒၣ်တၢ်ဒုးပျီမဲာ်သၣ်အသိး စုကဝဲၤနၤစုကဝဲၤယၤစုကဝဲၤအခါ ဖဲတၢ်ဘၣ်ဂ့ၤဂူာ်တၢ်ခးလိာ်သးတၢ်ဒုးတၢ်ယၤဒိၣ်ဒိၣ်ကဲကဲ ဒိၣ်ဒိၣ်ဆူၣ်ဆူၣ်အခါအံၤနီၤ လၢအဝဲဒၣ်တၢ်ခးလိာ်သးဆၢကတီၢ်မ့ၢ်တလံၤတပျၢ်ဒီး တၢ်သးကညီၤလိာ်သးဒုးတအိၣ်ဘၣ် ခီဖျိလၢသုးတၢ်ဖံးတၢ်မၤအဃိ ဖဲတၢ်ဟ့ၣ်တၢ်ဆၢကတီၢ်လၢပှၤမၢဟဲက့ၤထီၣ်အဆၢကတီၢ် မ့ၢ်ဟဲက့ၤထီၣ်ဒီးမၤသကိးက့ၤတၢ်အံၤန့ၣ် ကမ့ၢ်ဝဲဒၣ်တၢ်တမံၤဃီဒီးပတူၢ်လိာ်ဝဲသ့ၣ်ဒ်အဝဲဒီပုၢ်ဒီဝဲၢ်အသိးန့ၣ်လီၤ. အဃိသၢသီတီၢ်ပူၤလံ အဝဲသ့ၣ်တအီၣ်ဘၣ်မ့ၤတအီဘၣ်ထံဘၣ် အီၣ်ဂ့ၤဝဲဒၣ်မ့ၤဃ့မ့ၤဆွံသ့ၣ်တဖၣ်လၢအအိၣ်လီၤတဲာ်သ့ၣ် ဖဲတၢ်ကိးပူၤန့ၣ်လီၤ. အဃိန့ၣ် စခါဒီး ကဝီၤတံၢ်ဃာ်ဝံၤလံ ပှၤကဝီၤလၢာ်လံ တၢ်မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး အလၢကသ့ဝဲဒီဖျၢၣ်သ့ဝဲတန့ၢ်ဒံးဘၣ်န့ၣ် သုးခိၣ်ကျါတဂၤ ဘိးဘၣ်ရၤလီၤဝဲဒၣ်လၢ Salween Press အတၢ်ကွဲးပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ပယီၤသုးကလၢၤလၢအလီၤဆီဒၣ်တၢ်လၢအမ့ၢ်ဝဲဒၣ်လၢသုးက့တၢဒီးသုးက့ယဲၢ်အဆၢလၢအမ့ၢ်လ့က့ၣ်တၢ်ဘီ ပနွဲၣ်ကျါနီၤ ဒီးကမၤမိၢ်တၢ်လီၢ်မ့ၢ်ဂ့ၤ ကတၢၢ်တံာ်ဒီးအဝဲဒၣ် စံဝါစခါသ့ၣ်တဖၣ်န့ၣ် ခးကျိဖးဒိၣ်ကိးမုၢ်နၤလီၤနီၤ. ပတဲဒိတၢ်ဘီန့ၣ် အိၣ်လၢတၢ်ကိးပူၤန့ၣ် ခးထီၣ်ကျိဖးဒိၣ်လဲၤလိၤ လၢဝဲပာ်န့ၣ်ခးလီၤ ခးလၢသဝီပူၤမး လူၤခးဝဲလဲၤလိၤ လူၤခးဝဲလဲၤလိၤ အဆၢကတီၢ်န့ၣ် ဖဲ 29 သီအနံၤ လါအ့ဖြ့ၣ် 29 သီအနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးကလၢၤလၢအအိၣ်ဆီလီၤအသးဖဲလီၢ်ပူၤလၢအမ့ၢ်ဝဲဒၣ်ကိးဝဲဒၣ်လၢ အဝဲဒၣ် အဝဲလၢလီၢ်ပူၤတကပၤမးနီၤ လၢညီၤကူတကပၤန့ၣ်မးနီၤ လီၢ်ပူၤတကပၤ လီၢ်ပူၤတကပၤန့ၣ် ပသ့ၣ်ညါဘၣ်လၢအမ့ၢ်ဝဲဒၣ်ဖၣ်အကီၢ်ဆၣ်ပူၤဖဲန့ၣ်နီၤ ညီၤကူစခါန့ၣ် မီၤတ့ၤဝ့ကစၢ်အိၣ်ဖဲဖဲန့ၣ်မးနီၤ မီၤတ့ၤဝ့အိၣ်ဖဲဖဲန့ၣ် အဆၢကတီၢ်န့ၣ် အဝဲသ့ၣ်နုာ်လီၤဖီၣ်ဝဲဒၣ်ပှၤသဝီဖိလၢအဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် မ့ၢ်လၢမ့ၢ်ဝဲဒၣ်မတၤလဲၣ်, အကိးဝဲဒၣ် တဒါအူသဝီဖဲန့ၣ်မ့ၢ်နီၤ, sorry, တဒါအူသဝီဖဲန့ၣ် အဝဲသ့ၣ်နုာ်လီၤဖီၣ်ဝဲဒၣ်သဝီဖိခဲလၢာ်ခဲဆ့န့ၣ် တဘျုးဂၤညါ ဒီးကဖီၣ်ဝဲဒၣ်ဖဲဟါလီၤခီ 9 နၣ်ရံၣ်န့ၣ်, ဒီးတၢ်တယၢၢ်ဝဲဒၣ်လၢသဝီဖိလၢတၢ်က့ၤဖီၣ်ဝဲန့ၣ် ပှဲၤဒုပှဲၤဂၤဒီး တၢ်တသ့ၣ်ညါလီၤတံၢ်ဘၣ် သနာ်က့ပှၤခးမးဝဲလၢအဂၤ 30 ဘျဲၣ်, သနာ်က့ 30 ဘျဲၣ်အံၤန့ၣ် တၢ်ဒိးဝဲဒၣ်လၢတၢ်ကဒိးကဲဝဲဒၣ်လၢတၢ်ဘီစခါတၢ်ဂ့ၢ်ကီအိၣ်ထီၣ်အံၤအဃိ BGF သ့ၣ်တဖၣ်န့ၣ် တနီၤန့ၣ် အဝဲသ့ၣ်ညါဝဲဒၣ်လၢအိၣ်ဖဲညီကိစခါန့ၣ်လီၤ. ပှၤလၢဖီၣ်ဝဲချုးတနီၤန့ၣ် ဆၢထီၣ်ကဆၢထီၣ်ဝဲဆူတၢ်ဘီစခါဒီးကလဲၤဒိးကဲဝဲဒၣ်လၢ ကမၤဝဲဒ်ပှၤပၠးဖံစွဲဒၣ်အသိးန့ၣ်လီၤ. အဃိသတးလၢသဝီဖိလၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပှၤမူဘၣ်ဒါသ့ၣ်တဖၣ် ကဟဲလူၤဃုဝဲဒၣ်တၢ်ဂီၤသ့ၣ်တဖၣ် ဒီးသမံသမိးဒီးဒ်သိးကပာ်ဖျါလၢ social media အဆူမဲာ်ညါတကတီၢ်လၢ ပယီၤသုးမီၤစိရိၤစုဒုၣ်စုတီၤဖီလာ် လၢအမ့ၢ်ဝဲ BGF တၢ်မၤထီဒါမၤတရီတပါက့ၤအပှၤကလုာ်လၢ တၢ်မၤဝဲဒၣ်ဒ်တမျးလုၢ်လၢ်အိၣ်ဝဲအသိး အဝဲပၠးဖံစွဲမ့ၢ်နီၤ တၢ်မၤတၢ်ဆီတလဲအိၣ်ဒၣ်သ့ၣ်နီၤ. သနာ်က့ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါတဂၤစံးဘၣ်ဝဲဒၣ်နီၤ မ့မ့ၢ်တၢ်ဂ့ၢ်ဒ်အံၤသၢပျၢၤသနာ်က့နီၤ မ့ၢ်ဆၢကတီၢ်ခဲခဲတၢ်ဒုးတၢ်ယၤအဆၢကတီၢ်အဃိ အဝဲဒၣ်ပကဘၣ်မၤထဲထဲဖျုဖျုလီၤ. ဘၣ်မနုၤအဃိလဲၣ် ဆၢကတီၢ်ခဲအံၤမ့ၢ်ဝဲတၢ်ကဒုးလီၤပှီၢ်မီၤစိရိၤအဆၢကတီၢ်လီၤ. ဖဲကလုာ်ဒူၣ်ဖိသ့ၣ်တဖၣ်အိၣ်ဒီးတၢ်သးသဟီၣ်အဆူၣ်ဒံးအဆၢကတီၢ်ဒီးတၢ် အဝဲ ပတဲဒ်တၢ်သးဟ့ဝဲဒၣ်မီၤစိရိၤတကလုာ်အဆၢကတီၢ်န့ၣ် ဂုၤဝဲဒၣ်လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်နီၤ ကညီဖိ ကညီသုးခိၣ်ဖိတဂၤ ပှၤလၢအမ့ၢ်ပှၤမူဘၣ်ဒါလၢသုးက့တၢတကပၤစံးဘၣ်ပှၤဒ်န့ၣ်စ့ၢ်ကီးလီၤ. အဝဲန့ၣ်တတဲဝဲဒၣ်တၢ်ကစီၣ်ပူၤသနာ်က့န့ၣ် တဲသကိးဝဲဒၣ်ဒီးပှၤလၢအိၣ်ဒ်န့ၣ်လီၤ. သနာ်က့မ့မ့ၢ်လၢတၢ်ကဂီၤဃာ်ဝဲဒၣ် အဝဲတၢ်ဘီစခါန့ၣ်နီၤ ဒီးပသံကွၢ်အီၤလီၤ ပတဲသ့ဧါတသ့ဧါန့ၣ် အဝဲတဲဝဲတၢ်ဂ့ၢ်ကီတအိၣ်ဘၣ်နီၤ. ဘၣ်မနုၤအဃိလဲၣ် BGF သ့ၣ်တဖၣ်န့ၣ်နီၤ ပယီၤတကွၢ်မဲာ်တၢ်လၢအဝဲသ့ၣ်အဂီၢ် ပယီၤတဆိကမိၣ်တၢ်လၢအဝဲသ့ၣ်အဂီၢ်ဘၣ် သနာ်က့မၤန့ၢ်ပယီၤတၢ်မၤန့ၣ်တုၤလီၤတီၤလီၤအဃိသတးဒီးနီၤ မ့မ့ၢ်လၢမီၤတ့ၤဝ့တခွါဖးကၠီၤလဲၣ် တဲဝဲဒၣ်တဘၣ်ပာ်လီၤစုကဝဲၤတဂ့ၤ တဲန့ၢ်ဝဲဒၣ်အဝဲ ပိာ်ဆဲးလိန့ၣ်နီၤ ပိာ်ဆဲးလိနီၤ အမံၤပိာ်ဆဲးလိန့ၣ်လၢ အဝဲအိၣ်လၢတၢ်ဘီစခါန့ၣ် တဲဝဲပာ်လီၤစုကဝဲၤတဂ့ၤ ပက့ၤပာ်ဖှိၣ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တသ့ဘၣ်နီၤ. အဃိသတးန့ၣ် ဒ်န့ၣ်အသိးစ့ၢ်ကီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ် 29 သီနံၤန့ၣ် ပှၤက့ၤဖီၣ်ပှၤသဝီဖိသ့ၣ်တဖၣ်ဒ်လ့ၣ်တက့ၤတၢ်တပျၢ်အီၤဒံးဘၣ် ဒီးအဝဲတၢ်ဆၢကတီၢ်ဒ်ယံာ်တ့ၢ်ဖးယံာ်လံ သနာ်က့ဒီးပယီၤသုးဒုးလ့ၣ်တက့ၤတပျၢ် ပယီၤသုးဝဲ ပယီၤသုးဒီး BGF မ့ၢ်နီၤ မီၤတ့ၤဝ့က့ၤဖီၣ်ဝဲန့ၣ် တပျၢ်ဘၣ်ဝဲမးနီၤ. အဃိသတးန့ၣ် ပယီၤသုးကလၢၤလၢအအိၣ်ဒံးဝဲဒၣ်ချၢၣ်ဃဲၤစ့ၢ်ကီးန့ၣ် အိၣ်ဝဲဒၣ်ဒီဒူၣ်နီၤ BGF သ့ၣ်တဖၣ်န့ၣ် ခဲခဲန့ၣ် မၤဝဲအလုၢ်အလၢ်သ့ၣ်တဖၣ်ဒ်အံၤလီၤ. ဟါလီၤခီန့ၣ် အဝဲသ့ၣ်ဟးထီၣ်ဝဲလၢသုးကလၢၤပူၤ ဒီးဟးမံဝဲဒၣ်လၢပှၤသဝီဖိ ပတဲဒိတၢ်ချၢၣ်ဃဲၤဒီးအိၣ်လၢဖဲသဝီပူၤလီၤမ့ၢ်နီၤ သဝီဖိတၢ်ပူၤသ့ၣ်တဖၣ်ဟးအိၣ်ဝဲဒီးမုၢ်ဆါခီန့ၣ် အဝဲသ့ၣ် အဝဲထုးပြါသးက့ၤအိၣ်ဖဲ ဝဲတၢ်အီၣ်အီၣ်တၢ်ဆၢကတီၢ်တဘျီဘျီလီၤမ့ၢ်နီၤ. အဃိသတးဒီးလၢဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢနံၤဝဲန့ၣ် လၢ 28 သီနံၤန့ၣ် ပထံၣ်ဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒွဲၣ်ဝဲဒၣ်လံမ့ၢ်နီၤ ဒွဲၣ်ဝဲတဝးသနာ်က့န့ၣ် ဖဲတနံၤညါပသ့ၣ်ညါဘၣ်ဝဲဒၣ်လၢ အဝဲပှၤကိးထီၣ်က့ၤဝဲသ့ၣ် ဒ်သိးကဟဲက့ၤပာ်လီၤစုကဝဲၤမ့ၢ်နီၤ ဟဲက့ၤပာ်လီၤမၤသကိးဝဲဒၣ်မ့ၢ် ကညီဖိဒဲး သနာ်က့အသ့ၣ်တၢ်ဒိသူၣ်ဒိသးတအိၣ်ဘၣ်. ဒီးတၢ်ဂီၤမူ video clip လၢမဟါကဝဲတခါန့ၣ် ပထံၣ်ဘၣ်ဝဲစ့ၢ်ကီးနီၤ ဘိထီနီၤ လၢမ့ၢ်ဘိထီလၢတဘျီဃီမီၤတ့ၤဝ့တဲလီၤတၢ်လၢတၢ်ကစီၣ်ပူၤဆၢကတီၢ် အဝဲဆၢထၢၣ်မီၤတ့ၤဝ့လီၢ်ခံတဂၤန့ၣ် မ့ၢ်ဝဲဒၣ်ဘိထီ ဒီးအဝဲဆ့ၣ်နီၤဖဲစုပူၤန့ၣ်လီၤ. ဒီးအကပၤန့ၣ် မ့ၢ်ဝဲဒၣ်မီၤတ့ၤဝ့အပုၢ်ခွါနီၤ ဖဲန့ၣ် ဆ့ၣ်နီၤဖဲအဝဲဆၢထၢၣ်ဖဲကပၤ ဒီးအဖိဒိၣ်ခွါခံဂၤန့ၣ် မၤဝဲဒၣ် အဝဲ answer တၢ်ဂီၤမူ ဒီးမုၢ်ဂၤလၢဖီၣ်တ့ၢ်ဝဲခံဂၤန့ၣ် မၤဒၢၣ်ဝဲ ဒီးမၤသံဝဲ အဝဲမၤတရီတပါဝဲမၤသံဝဲနီၤ မုၢ်ဂၤခံဂၤသုကွၢ်သုကသ့ၣ်ညါလီၤမ့ၢ်နီၤ ကိးကၠၢ်ခံဆါမတၤဒုဆါ အဝဲကစၢ်ဝံထီၣ်ခိၣ်ဝံထီၣ်နၢ်တန့ၢ်ဘၣ်ဒီး ပှၤမၢမၤအံၤန့ၣ် ဘၣ်တဲဝဲဒ်န့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်မၤတၢ်န့ၣ်အၢဒိၣ်န့ၢ်ဒံး ပဒုၣ်ဒါမီၤစိရိၤလၢပကိးပယီၤဒံး ခီဖျိလၢကညီဖိအံၤ မ့ၢ်တသ့ၣ်ညါအသးလၢကညီဖိန့ၣ် မ့ၢ်တၢ်နာ်ဒိၣ်မးန့ၣ်လီၤ. ဒ်ကညီဖိမၤနးလီၤအသးလၢ အဝဲပယီၤဟဲမၤနးသးလၢကညီဖိကျါအိၣ်အသိး ကညီဖိစ့ၢ်ကီး ဟူးဂဲၤလၢပယီၤဂီၢ်အိၣ်စ့ၢ်ကီးန့ၣ် မ့ၢ်တၢ်ဆၢကတီၢ်လၢပဘၣ်ပလီၢ်သူၣ်ပလီၢ်သးဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်တပျံၤတဖျးတၢ်ကဲထီၣ်သးဒိၣ်ဒိၣ်မုၢ်မုၢ်န့ၣ် မ့ၢ်တၢ်လီၤမၢ်ဖးဒိၣ်စ့ၢ်ကီးန့ၣ် မ့ၢ်တၢ်လၢပသူၣ်ဘၣ်ဒိသးဘၣ်ဒိဒိၣ်မးန့ၣ်လီၤ. အဃိသတးဒီးဒ်လဲၣ် တနံၤအံၤ ပတုာ်တၢ်စံးတၢ်ကတိၤဖဲအံၤလီၤ. ဒ်ဝဲစလူဝံ price အတၢ်ကွဲးလီၤအိၣ်ဝဲအသိး ဆိကမိၣ်ဒီပုၢ်ဒီဝဲၢ်တနီၤနီၤကပာ်ဖျါထီၣ်ဝဲလံနီၤ. အဃိသတးဒီး တၢ်ဘီစခါဒုး ပှၤအိၣ်ခိးကွၢ်လၢလၢအဝဲသ့ၣ်ခါက့ၤ မ့ၢ်တဟဲက့ၤဘၣ်ဒီး အဝဲန့ၣ် သုးတၢ်ရဲၣ်တၢ်ကျဲၤအိၣ်ဝဲအသိး ဒ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အတၢ်ရဲၣ်တၢ်ကျဲၤအိၣ်ဝဲအသိးဒီး ကစဲးမၤဝဲဒၣ်န့ၣ်လီၤ. အဃိသတးဒ်လဲၣ်ဒ်လဲၣ်ဟီဒုန့ၣ် တနံၤဟါညါဒီး ပတုာ်တၢ်စံးတၢ်ကတိၤဖဲလီၤ ဒီပုၢ်ဒီဝဲၢ်နီၤ. အဃိသတးန့ၣ် သးခုဒိၣ်မး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်က့ၤ ဆၢကီၢ်ထွဲသု ကဖံးတကမၤလၢသု လၢသုတၢ် အဝဲသုတၢ်ဖံးတၢ်မၤအပူၤမ့ၢ်ဂ့ၤ သုတၢ်လဲၤခီဖျိမ့ၢ်ဂ့ၤ ကဒုးသးဖှံသုထီဘိ ကဒုးထီထီၣ်သုတၢ်ဆိကမိၣ်လၢအဂ့ၤ ဒီးသုတၢ်ဖံးတၢ်မၤတဖၣ်ကလဲၤထီၣ်လဲၤထီအဂ့ၤ ဘၣ်ဘျီးဘၣ်ဒါထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. ဃူဃူဆူပတၢ်မၤလၢပကညီဖိကိးဂၤနီၤ. Bye bye.